လၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးနီၤ, ဖဲမဟါတဟါ ယတဲလီၤဘၣ်ဃးဒီးဖံတဂၤနီၤ, ဖံနီၢ်ဝါဆံး လၢအလံၤမၤဒၢၣ်အီၤ တဲာ်အဂုာ်ဃံလၢအဆွဲတခီ, ဒီးအဝဲဒၣ်လီၤတဲာ်လၢဒၢးပူၤ, ဒီးဆူမဲာ်ညါခံသီသၢသီဒီးအဝဲသံန့ၣ်လီၤ. ဒီးတၢ်ကစီၣ်တခါအံၤန့ၣ် တနံၤညါအံၤအိၣ်စ့ၢ်ကီးဒီး အဂ့ၢ်အကျိၤဟဲအါထီၣ်ကဒီးတစဲးဖိဒီးလၢ ပှၤဖီၣ်အလံၤတဂၤန့ၣ်ချုးလံ. တၢ်ကစီၣ်ကွဲးဝဲဒၣ်ဒ်အံၤ, ဖဲ 15 သီ 15, 12, 2018 န့ၣ်, ဒ်ပသ့ၣ်ညါတ့ၢ်လံဘၣ်အသိးနီၤ, ဖံနီၢ်ဝါဆံး အ นามสกุล န့ၣ် ถาวร ภัทรอาภรณ์ အသးအိၣ် 70 နံၣ် အိၣ်ဟံၣ်နီၣ်ဂံၢ် 663 หมู่ที่ 1 ตำบลขุนยวม อำเภอขุนยวม จังหวัดแม่ฮ่องสอน ကဲပှၤကညီ လၢအလံၤခွါအမံၤ ราเชน วงศ์เมฆ အသးအိၣ် 21 နံၣ်တဂၤ မၤဒၢၣ်အီၤတုၤလၢအသံတစုန့ၣ် တဲဝဲဒၣ် ဖဲမဟါအံၤန့ၣ် ပၢၤကီၢ်လၢขุนยวม ပာ်ဖှိၣ်ထီၣ်သးဒီးပၢၤကီၢ်လၢ ชัยปราการ ဝ့ၢ်ကံၢ်မဲ လဲၤဝၢ်လီၤဖီၣ်ဝဲဒၣ် ราเชน လၢအမ့ၢ်ဖံနီၢ်ဝါဆံးအလံၤတဂၤအံၤန့ၣ် လဲၤဖီၣ်ဝဲဒၣ်ဘျီန့ၣ် ဟဲက့ၤသံကွၢ်သမံသမိးဝဲဒၣ် ဖဲအဝဲဒၣ်ပၢၤကီၢ် ชัยปราการ အရူ န့ၣ်လီၤ. ဒီးတဲဝဲဒၣ်လၢ ဖဲတၢ်သံကွၢ်သံဒိးအဆၢကတီၢ်ခါန့ၣ်ဒီး ราเชน န့ၣ် အၢၣ်လီၤဝဲဒၣ်ကစီဒီလၢသးမၤဒၢၣ်ဘၣ် သးဖံနီၢ်ဝါဆံး, ဘၣ်ဆၣ်သနာ်က့ သးမၤဒၢၣ်န့ၣ် တဲဝဲ မ့ၢ်ဒၣ်တၢ်လၢ ပကတဲယၤလီၤဃာ်လၢတၢ်သူၣ်ဒိၣ်သးဖျိးတကၠိၢ်တလီၢ် မဲာ်ခံးအဆၢကတီၢ်လီၤ. မ့ၢ်လၢတဲဝဲဒၣ်သးအ့ၣ်လိာ်သးဒီးသးဖံတၢ်ဂ့ၢ်တၢ်ကျိၤတဘျုးမျိုးညါ အနီၢ်ကီၢ်န့ၣ် တဲဝဲသးတဲဘၣ်သးဖံ ဖးယံာ်ညါတဘျုးလါညါလံ လၢသးကလဲၤမၤတၢ် ဒီးဃုန့ၢ်သးစ့တထံၣ် ကန့ၣ်မး လၢသးကလဲၤမၤတၢ်လၢ ชัยปราการ လၢဝ့ၢ်ကံၢ်မဲန့ၣ်, ဘၣ်ဆၣ်သနာ်က့ဒီးသးဖံန့ၣ် တတဲတၢ်နီတမံၤဘၣ် တဲဝဲဒၣ်, ဒီးသးမၢအဃုန့ၢ်သးစ့ ကါလဲမဒုမတၤသ့ၣ်တဖၣ်ဒီး သးဖံန့ၣ် တၢ်တကနၣ်ဃုာ်သးက့ဘၣ်, ဟးဃုန့ၢ်သးစ့တဘၣ်ဘၣ်, တုၤမ့ၢ်လၢသးလဲၤဃ့စ့လၢသးဖံအိၣ်ဘျီဒီး သးဖံဟ့ၣ်သးစ့ဒိၣ်ဘၣ်ဘျီဒီး အ့ၣ်လီၤဝဲဒၣ်သးန့ၣ် တဲဝဲဒၣ်သးသးပှံၢ်ထီၣ်တၢ်, ဒီးသးထူတံၢ်ဝဲသးဖံန့ၣ်တထံၣ် သးထူတံၢ်သးဖံတထံၣ်ဘျီဒီး အဝဲဒၣ်လီၤဃံၤဝဲဒၣ်န့ၣ် တဲဝဲသးဖံန့ၣ်လီၤဃံၤမး, တတဲဝဲဒၣ်လၢလီၤတဲာ်လၢဟံၣ်ပူၤဘၣ်. ဒီးတုၤမ့ၢ်လၢသးထံၣ်သးဖံလီၤဃံၤဘျီဒီး သးဆိကမိၣ်သးသးကလဲၤဆှၢသးဖံန့ၣ်လၢတၢ်ဆါဟံၣ်စ့, ဘၣ်ဆၣ်သနာ်က့ဒီးသးဖံန့ၣ်တလဲၤဝဲဒၣ်ဘၣ်, တလဲၤဝဲဒၣ်ဘၣ်, ဒီးလၢခံဘျီဒီးဘူးတံၢ်သ့ၣ်တဖၣ်န့ၣ် လဲၤဆှၢက့ၤဝဲဒၣ် သးဖံန့ၣ်လၢတၢ်ဆါဟံၣ်အဃိသတးဒီး သးထံၣ်လၢပှၤလဲၤဆှၢသးဖံလၢတၢ်ဆါဟံၣ်အိၣ်လံအဃိသတးဒီး သးလဲၤဝဲဒၣ်တၢ်လၢ ชัยปราการ န့ၣ် ဒီးဖဲအံၤန့ၣ် အတဲဝဲဒၣ်လၢသးကစၢ်ဃုစ့လီၤနီၤ, တဲဝဲဒၣ် သးကစၢ်ဃုစ့လဲၤလၢ ชัยปราการ လၢဝ့ၢ်ကံၢ်မဲလီၤ. ဘၣ်ဆၣ်သနာ်က့ လၢခံဘျီန့ၣ် တဲဝဲသးသ့ၣ်ညါက့ၤလၢသးဖံန့ၣ်သံ အဃိသတးဒီးသးသူၣ်ဟးဂီၤသး သးဟးဂီၤဒိၣ်မး, ဒီး ราเชน န့ၣ် အဂ့ၢ်အကျိၤတနီၤကဒီးန့ၣ် တဲဝဲဒၣ်လၢ အဝဲဒၣ် ราเชน န့ၣ် စံၣ်ထီၣ်လၢဃိာ်ပူၤ ဖဲအပူၤကွံာ် 2 နံၣ်, ဖဲအပူၤကွံာ် 2 နံၣ်အံၤလီၤ. အဝဲလီၤလၢဃိာ်ပူၤန့ၣ် မ့ၢ်လၢအဝဲသူဝဲဒၣ် ကသံၣ်မူၤဘှီးသ့ၣ်တဖၣ်အဃိန့ၣ်လီၤ. ဘၣ်ဆၣ်ခါခါအံၤန့ၣ် ပၢၤကီၢ်န့ၣ် ကဟ့ၣ် ราเชน အတၢ်ကမၣ်လၢမၤသံအဖံန့ၣ်တသ့ဒံးဘၣ်. ဘၣ်မနုၤအဃိသတးလဲၣ်န့ၣ် ခါခါအံၤအဖံအကၠိၣ်န့ၣ် ဘၣ်တၢ်မၤကွၢ်ဝဲဒၣ် လၢတၢ်ဆါဟံၣ်လၢပကိးဝဲဒၣ် โรงพยาบาลมหาราชนครเชียงใหม่ အခီပညီန့ၣ် ကသံၣ်သရၣ်မၤကွၢ်ဝဲဒၣ် အဖံန့ၣ် မ့ၢ်သံလၢဘၣ်တၢ်မၤဒၢၣ်အီၤန့ၣ် အဝဲန့ၣ် ราเชน အတၢ်ကမၣ်ပှဲၤပှဲၤလီၤ. ပှၤသးပှၢ်ကကါအံၤန့ၣ် ကသံၣ်သရၣ်ဘၣ်ယိၣ်ဝဲဒၣ်လၢဘၣ်တဘၣ်ဒီးမ့ၢ် ကအိၣ်ဒီးအဝဲပှၤသးပှၢ်အတၢ်ဆါတမံၤမံၤဧါ. မ့မ့ၢ်လၢပှၤသးပှၢ်အတၢ်ဆါန့ၣ် ราเชน န့ၣ် အတၢ်ကမၣ်ကလီၤဘူဝဲဒၣ်ဖဲန့ၣ်တထံၣ်ဃီလီၤ. အတၢ်ကမၣ်ကလီၤဘူန့ၣ် အတၢ်ကမၣ်ကအိၣ်ဝဲဒၣ်တၢ်ထဲလၢ မၤဒၢၣ်တၢ်တၢ်လီၤ. တမ့ၢ်မၤသံတၢ်ဘၣ်. ခါခါအံၤန့ၣ် အိၣ်က့ၤဒၣ်တၢ်လၢ ပၢၤကီၢ်အိၣ်ခိးဝဲဒၣ်လၢကသံၣ်သရၣ်လၢ โรงพยาบาลมหาราชนครเชียงใหม่ န့ၣ် ကဟ့ၣ်က့ၤဝဲဒၣ်တၢ်စံးဆၢတထံၣ်လီၤ လၢဖံအံၤန့ၣ် သံလၢဘၣ်တၢ်မၤဒၢၣ်ဧါ, မ့တမ့ၢ်ဘၣ်ဃီသံလၢပှၤသးပှၢ်အတၢ်ဆါတမံၤမံၤအဃိဧါ. အိၣ်က့ၤဒၣ်တၢ်ထဲတၢ်တခါန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်တၢ်ကစီၣ်လၢ ဟဲအါထီၣ်လၢဒုးသ့ၣ်ညါဘိးဘၣ်သ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တဂီၤညါအံၤ ကတိၤဒုးသ့ၣ်ညါပာ်စၢၤဒီပုၢ်ဒီဝဲၢ်ခဲအံၤလီၤ. တၢ်ဘျုးလီၤ.